Hello, hello ကိးဂၤဒဲးနီၤ, တနံၤညါအံၤန့ၣ် လါ November အသီ 20 လံနီၤ, 2020 နီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယ try ဝဲဒၣ် live တခါအံၤမး, ယမ့ၢ်ကွဲးလီၤဝဲဒၣ်တၢ်ကစီၣ်အခိၣ်တီန့ၣ်ယၤနီၤ, အဝဲ တ connect န့ၢ်ယၤဘၣ်ဒံးဧါ, အဃိသတးန့ၣ် နကထံၣ်ဝဲဒၣ်လၢ live from GoPro န့ၣ်ဧါ, နာ်က့ယ live မ့ၢ်ဝံၤအီၤဒ်န့ၣ် ယကက့ၤကွဲးကဒါက့ၤဝဲဒၣ်အခိၣ်တီမးနီၤ, နာ်က့အဝဲန့ၣ် Hello Asia boy, အဝဲန့ၣ် တဟါညါအံၤဒ်န့ၣ် တၢ်ကစီၣ်လၢယကဟ့ၣ်ခီဟ့ၣ်နီၤန့ၣ် ဘၣ်ဃးဝဲဒၣ်လၢ 2022 နီၤ, ဟီၣ်ခိၣ်ဒီဘ့ၣ်ဖျၢၣ်ထူတၢ်ပြၢအဂ့ၢ်မးနီၤ, ဒီးအဝဲန့ၣ် ဖျၢၣ်ထူအဝဲန့ၣ် ဘီလူမးနီၤ, ပှၤထူဘီမ့ၢ်ဧါ, ပှၤလၢယိၤတပၤကိးလၢဘီလူ, အဝဲန့ၣ်ပှၤထူဘီန့ၣ် ကဲဝဲဒၣ်တၢ်လိာ်ကွဲတခါလၢပဝဲပှၤကညီသ့ၣ်တဖၣ်ညီနုၢ်နီၤ, အါတက့ၢ်တၢ်လိာ်ကွဲလၢပဂဲၤလိာ်ကွဲ လၢပှၤတဝၢပူၤနီၤ, အဝဲန့ၣ်ပိာ်ခွါသ့ၣ်တဖၣ်ဘၣ်ဃးလၢတၢ်ထူဘီန့ၣ်မးနီၤ, အဃိသတးန့ၣ် လၢပှၤကညီနာ်က့မ့ၢ်ဘၣ်လၢနံၣ်ထီၣ်သီမ့ၢ်ဂ့ၤ, မၤထူရၤမုၢ်နံၤမ့ၢ်ဂ့ၤနီၤ, ပှၤပြၢဝဲဒၣ် ပှၤထူဝဲဒၣ်ဘီက့မ့ၢ်ဧါနီၤ, အဃိသတးန့ၣ် အဝဲန့ၣ် ပှၤထူပြၢဝဲဒၣ်ဘီလၢဟီၣ်ခိၣ်ဒီဘ့ၣ်န့ၣ် ပှဲၤနံၣ်တဘျီလဲၣ်, ခံနံၣ်တဘျီဟီဧါ, လွံၢ်နံၣ်တဘျီ တနီၣ်သးဘၣ်, နာ်က့တဲဝဲဒၣ်လၢ 2020 န့ၣ်နီၤ, ကလီၤဘၣ်ဝဲဒၣ်လၢ quarter မးနီၤ, quarter ထံကီၢ်န့ၣ် အိၣ်ဝဲဒၣ်လၢမုၢ်ထီၣ်တၢ်ခၢၣ်သးမးနီၤ, အဃိသတးန့ၣ် အအိၣ်ဘူးဝဲဒၣ်ဒီး United Arab Emirates မးနီၤ, Abu Dhabi မးနီၤ, အဃိသတးန့ၣ် ခဲခဲအံၤန့ၣ်နီၤ, တဲဝဲဒၣ်လၢ အဝဲသ့ၣ်ကတဲာ်ကတီၤဝဲဒၣ်အသးလၢနီၤ, ဒ်သိးအဝဲန့ၣ် တၢ်ပြၢဝဲအံၤကလီၤဘၣ်လၢအဝဲသ့ၣ်ထံကီၢ်န့ၣ်မးနီၤ, အဝဲသ့ၣ်ကတဲာ်ကတီၤပာ်သး, ဘၣ်မနုၤဃိလဲၣ် အဝဲသ့ၣ်ကဘၣ်တ့ထီၣ်ဝဲဒၣ် အဝဲန့ၣ် football stadium မးနီၤ, ပှၤထူဘီအလီၢ်လၢပှၤကွၢ်တၢ်တြီဝဲဒၣ်လၢအကလးသ့ၣ်မးနီၤ, ဘၣ်တ့ထီၣ်ပာ်စၢၤဝဲဒၣ်မးနီၤ, အဃိသတးန့ၣ် တၢ်ကစီၣ်တဲဝဲဒၣ်နီၤ, FIFA နီၤ, FIFA, FIFA န့ၣ် အကဲဝဲဒၣ် Federation International de Football Association မးနီၤ, အကဲဝဲဒၣ်ဖျၢၣ်ထူ ဟီၣ်ခိၣ်ဒီဘ့ၣ်ဖျၢၣ်ထူကရၢ အဝဲန့ၣ် အကရၢခိၣ်သ့ၣ်ကန့ၣ်မးနီၤ, FIFA န့ၣ်, ဒီး FIFA အမူဒါခိၣ်တဲဝဲဒၣ်နီၤ, 2022 World Cup န့ၣ်မးနီၤ, ကလီၤဘၣ်ဝဲဒၣ်လၢ Qatar မးနီၤ, Qatar ကဟံးဝဲဒၣ်မူဒါ, ဒီးအဝဲသ့ၣ် ကတူၢ်လိာ်ဝဲဒၣ်တၢ်ထူပြၢပီၢ်လၢအဝဲသ့ၣ်ထံကီၢ်မးနီၤ, အဃိသတးန့ၣ် အိၣ်တ့ၢ်ဝဲဒၣ်ခံနံၣ်လီၤမ့ၢ်ဧါ, ခဲခဲအံၤန့ၣ် 2021 လံ အိၣ်တ့ၢ်တနံၣ်လီၤနီၤ, 2021 လံနီၤ, 2021 ဒီး 22 န့ၣ် ကလီၤဘၣ်လၢအဝဲသ့ၣ်ထံကီၢ်မးနီၤ, အဃိသတးန့ၣ် တဲဝဲဒၣ်လၢနီၤ အဝဲသ့ၣ်ကတဲာ်ကတီၤပာ်စၢၤဝဲဒၣ်တၢ်လၢအလိၣ်သ့ၣ်တဖၣ်မးနီၤ, ဒီး အဝဲန့ၣ် Qatar Spring Committee နီၤ, ဘၣ်ဃးဝဲဒၣ်လၢ အမံၤမ့ၢ်ဒၣ် SC န့ၣ်မးနီၤ, အဝဲသ့ၣ်ဘိးဘၣ်ရၤလီၤဝဲဒၣ်လၢ Friday တနံၤညါအံၤန့ၣ်နီၤ, တဲဝဲဒၣ်လၢ Qatar ကမ့ၢ်ဝဲဒၣ် Middle East ထံကီၢ်နီၤ, မုၢ်ထီၣ်တၢ်ခၢၣ်သးထံကီၢ် Arab အထံကီၢ်အဆိကတၢၢ်တဘ့ၣ်လၢ ကတူၢ်လိာ်ခီဆၢဝဲဒၣ် ဟီၣ်ခိၣ်ဒီဘ့ၣ်အဝဲန့ၣ် World Cup မးနီၤ, တၢ်ထူအဝဲန့ၣ်ဖျၢၣ်ထူမးနီၤ, ဘျီဒ်န့ၣ် ဘ ရွှေမင်းဧါ, ပကလဲၤကွၢ်သကိးမးနီၤ, ယဆိကမိၣ်ကန့ၣ်ယံၤဒီး အဝဲန့ၣ် အိၣ်ဘူးဒီးအဝဲန့ၣ် အိၣ်ဘူးဒီးယိၤကီၢ်က့လီၤမးနီၤ, နမ့ၢ်က့ၤလၢယိၤကီၢ်န့ၣ် နမ့ၢ်က့ၤဘၣ်ဖုကျဲလၢ Dubai တပၤန့ၣ် Qatar ဒီး Dubai န့ၣ် ဘၣ်ယၤ 2 နၣ်ရံၣ် 3 နၣ်ရံၣ်ကျဲလၢကဘီယူၤလီၤမး တယံာ်ပသ့ဘၣ်. အဃိသတးန့ၣ်မးနီၤ အဝဲသ့ၣ်တဲဝဲဒၣ်လၢနီၤ အဝဲသ့ၣ်ကတဲာ်ကတီၤပာ်ဝဲဒၣ်တၢ်ဒီဒူၣ်နီၤ, ဒ်သိးလၢပှၤလၢအစဲးဝဲဒၣ်ပှၤထူဘီသ့ၣ်တဖၣ်လၢအကဟဲကွၢ်တၢ်သ့ၣ်တဖၣ်အဂီၢ်မးနီၤ, ဒ်သိးတၢ်ကွၢ်ကီသ့ၣ် အလီၢ်သ့ၣ်မ့ၢ်ဂ့ၤ, တၢ်အီၣ်တၢ်အီသ့ၣ်မ့ၢ်ဂ့ၤနီၤ, တၢ်သ့ၣ်တဖၣ်နီၤ, ဘၣ်ဃးဝဲဒၣ်လၢ entertainment သ့ၣ်ကိးလၢအိၣ်ပှဲၤအဂီၢ်နီၤ, Qatar FIFA president လၢအမ့ၢ်ဝဲဒၣ် Gianni Infantino တဲဖျါထီၣ်ဝဲဒၣ်တနံၤညါအံၤနီၤ, ဒီးတဲဝဲဒၣ်လၢအဝဲန့ၣ် COVID-19 တၢ်ဆါလီၤဒ်အံၤန့ၣ် တၢ်ကီတၢ်ခဲအိၣ်ဘၣ်ဆၣ်နီၤ, အဝဲသ့ၣ်ကျဲးစၢးဒၣ်သပှၢ်ပှၢ်လၢအဝဲန့ၣ် ကဘှီဝံၤဝဲဒၣ် အဝဲန့ၣ် ပှၤထူဘီလိၤ အ field မ့ၢ်နီၤ, stadium မ့ၢ်နီၤ, ပှၤထူဘီလိၤအလီၢ်ပာ်ဃုာ်ဒီးပှၤကွၢ်ကီတၢ်လီၢ်မ့ၢ်နီၤ. အဃိသတးန့ၣ်မ့ၢ်နီၤ အဝဲသ့ၣ်တဲဝဲဒၣ်နီၤ ဘၣ်ဃးဝဲဒၣ်လၢတၢ်ကတဲာ်ကတီၤန့ၣ် အဝဲသ့ၣ်မၤဝဲဒၣ် 90% န့ၣ်ဝံၤလံနီၤ, infrastructure လၢပှၤကလဲၤထူဘီလၢအဝဲသ့ၣ်ထံကီၢ်ကတူၢ်လိာ်ခီဆၢဝဲဒၣ် ဘၣ်မနုၤဃိလၢပှၤကလဲၤကွၢ်လၢအကကွဲၢ်လီၤနီၤ. ဒီး ဘၣ်သ့ၣ်သ့ၣ် တုၤလၢဖဲန့ၣ်အီၤဒ်န့ၣ် COVID-19 တၢ်ဆါကလီၤမၢ်လီၤမ့ၢ်နီၤ, ဆၢမုၢ်လၢ်ဒ်န့ၣ် ဘၣ်မနုၤဃိလဲၣ်နီၤ, ခဲအံၤန့ၣ် ကသံၣ်ကသီန့ၣ် ပှၤထံၣ်န့ၢ်လံမ့ၢ်ဧါနီၤ, အိၣ်တ့ၢ်လီၤပှၤကရၤလီၤလီၤ, ပှၤမ့ၢ်ရၤလီၤအီၤဒ်န့ၣ်နီၤ ဆိကမိၣ်တုၤလၢ 2022 အီၤဒ်န့ၣ်နီၤ ကမ့ၢ်ဝဲဒၣ် ပှၤလဲၤထီၣ်က့ၤလီၤသ့ဝဲဒၣ် ဆိကတၢၢ်တဘျီစးထီၣ်လၢ COVID-19 တၢ်ဆါလီၤဒီး တၢ်ဆိကမိၣ်မ့ၢ်တကမၣ်န့ၣ် ပှၤကလဲၤဝဲဒၣ်ဒီဒူၣ်မ့ၢ်နီၤ လၢအကကွဲၢ်သ့ၣ်တဖၣ်, ဒီးအဝဲသ့ၣ်တ့ထီၣ်ဝဲဒၣ် အဝဲန့ၣ် stadium မ့ၢ်နီၤ, အကဲဒၣ်ဖျၢၣ်ထူပျီန့ၣ်မ့ၢ်နီၤ, ပာ်ဃုာ်ဒီးပှၤကွၢ်တၢ်လီၢ်သ့ၣ်ခဲလၢာ်ခဲဆ့န့ၣ်မ့ၢ်နီၤ, ဝံၤဝဲဒၣ်အဝဲန့ၣ် ကိးအမံၤန့ၣ် ကကိးပၠးသု မုၢ်ကကွဲးလီၤဝဲဒၣ်လၢဖဲအံၤနီၤ. တၢ်တခါအံၤ အဝဲက့ၤသူၣ်ထီၣ် က့ၤသူၣ်ထီၣ်သးဒ်န့ၣ် မ့ၢ်ကွၢ်ဒ်လီၤမၢ်အီၣ်လၢဖီလာ်ဖဲ OK. အမံၤန့ၣ်မ့ၢ်နီၤ အဝဲန့ၣ် ဖျၢၣ်ထူပျီအမံၤန့ၣ် Al Rayyan, Al Bahr ဒီး Al Thumama နီၤ. အဝဲန့ၣ် ကမ့ၢ် Arab အကျိာ်ယဲနီၤ. အတဲဝဲဒၣ် တ့ဝဲဒၣ်ဝံၤလံ အိၣ်တ့ၢ်ဒံးဒၣ်သၢဘ့ၣ်လၢကဘၣ်တ့ဝံၤဝဲဒၣ်နီၤ. ဒ်န့ၣ်အသိးနီၤ အဝဲန့ၣ် ဖျၢၣ်ထူပျီတဘ့ၣ်လၢအမံၤမ့ၢ်ဒၣ် Al Bahr Stadium ဘ့ၣ်န့ၣ်နီၤ အတဲဒၣ်အတြီဝဲဒၣ်ပှၤန့ၣ်နီၤ 60000 ညါနီၤ. အဃိသတးန့ၣ် ဖးအါညါနီၤ. ဒီးတ့ဝဲဒၣ်ပိာ်စၢ်ဒ်သိးပှၤ Arab ဖိအဒဲတၢၢ်လၢအသူဝဲ နာ်က့တမ့ၢ်ဒ်သိးဒဲဘၣ်နီၤ. တ့ဝဲဒၣ်ဒ်သိး အိၣ်ဒီးမ့ၣ်အူသ့ၣ်မတၤသ့ၣ် ခဲလၢာ်ခဲဆ့ဒီး ခူၣ်ဆ့ၣ်နီၤသ့ၣ်မူနီၤ. နာ်က့အပိာ်စၢ်န့ၣ်မ့ၢ်နီၤ တ့ဝဲဒၣ်ဒ်သိးပှၤ Arab ဖိအဒဲလၢအသူဝဲ သူညီနုၢ်ဝဲမ့ၢ်နီၤ. ဖးလဲၢ်နီၤ အဝဲန့ၣ်ဂ့ၤဒိၣ်မး. ဘျီဒ်န့ၣ် Barcelona ပှၤထူဘီ အဝဲန့ၣ် ပှၤထူဘီလီၢ်လံၤလၢအမံၤမ့ၢ် Samuel Eto'o နီၤ တဲဝဲဒၣ်လၢအဝဲန့ၣ် ပှၤထူဘီကလီၤဘၣ်ဝဲဒၣ်လၢ Qatar န့ၣ်မ့ၢ်နီၤ အဝဲ သူၣ်ပိၢ်သးဝးမ့ၢ်နီၤ တဲဝဲဒၣ်လၢ Qatar people သ့ၣ်တဖၣ်န့ၣ်မုာ်မး တဲဝဲဒၣ်ပှၤသ့ၣ်တဖၣ်န့ၣ်မုာ်မးနီၤ. အဃိသတးန့ၣ်မ့ၢ်နီၤ တဲဝဲဒၣ်လၢ ပကလဲၤဒီး ထံၣ်ဝဲဒၣ် ပတဲတၢ်လဲၤလၢခီဖျိဘၣ်တၢ်ဆဲးတၢ်လၤလၢအသီသ့ၣ်မ့ၢ်နီၤ လဲၤကွၢ်ဒီးအဝဲသ့ၣ်တၢ်ဆဲးတၢ်လၤနီၤ. ဒီးတဲဝဲဒၣ်လၢအဝဲသ့ၣ်အဝ့ၢ်ခိၣ်လၢအမံၤမ့ၢ်ဒၣ် Doha န့ၣ်မ့ၢ်နီၤ ကဲဝဲဒၣ်ဝ့ၢ်တဖျၢၣ်လၢ safety တၢ်ဘံၣ်တၢ်ဘၢအိၣ်လီၤမ့ၢ်နီၤ. အဃိသတးန့ၣ် နမ့ၢ်လဲၤန့ၣ် တလိၣ်လၢဘၣ်ပျံၤတၢ်ဘၣ်. ဘၣ်မနုၤဃိလဲၣ် မုၢ်ထီၣ်တၢ်ခၢၣ်သးထံကီၢ်န့ၣ်နီၤ အလီၤပျံၤလီၤဖုးအိၣ်တဘျုးဘ့ၣ်ဒ်သိး Iraq, Iran, Afghanistan နီၤ ဒ်သိးအံၣ်စရ့လးဒၣ်လဲာ်လီၤပျံၤဒ်နီၤ. နာ်က့မ့မ့ၢ် Qatar န့ၣ် အဝဲထံကီၢ် Muslim ထံကီၢ်တဘ့ၣ်န့ၣ် လဲၤထီၣ်လဲၤထီဒိၣ်မးနီၤ. လၢအဝဲ Muslim ထံကီၢ်အကျါန့ၣ် ပာ်ဃုာ်စ့ၢ်ကီးအလဲၤထီၣ်လဲၤထီတဘ့ၣ်ဒီး အဝဲသ့ၣ်အိၣ်ဒီးအကဘီယူၤ line ထံၣ်အ Qatar ကဘီယူၤ line, Qatar Airways သ့ၣ်နီၤ ကဘီယူၤ line ဖးဒိၣ်လၢအလဲၤတၢ်လၢဟီၣ်ခိၣ်ဒီဘ့ၣ်စ့ၢ်ကီးမ့ၢ်နီၤ. ဒီးအတဲဝဲဒၣ်မ့ၢ်နီၤ 2020 န့ၣ်မ့ၢ်နီၤ တၢ်ထူဘီလီၤဘၣ်ဝဲဒၣ်လၢ Middle East ဖဲန့ၣ်နီၤ လၢ Qatar ဖဲန့ၣ် ပှၤကဟဲဝဲဒၣ်လၢ billion နီၤ တမ့ၢ်လၢ million ဘၣ် ပှၤကဟဲလၢ billion အဃိသတးန့ၣ် အဝဲသ့ၣ်ဘှီဂ့ၤထီၣ်ဝဲဒၣ်လံာ်မ့ၣ်အူကျဲ ဘှီဂ့ၤထီၣ်ဝဲဒၣ် ကဘီယူၤသန့သ့ၣ်မတၤသ့ၣ်နီၤ ကဘီယူၤသန့န့ၣ် ဒ်သိးကတြီဝဲဒၣ် ပှၤလၢအကကွဲၢ်သ့ၣ်တဖၣ်အဂီၢ်မ့ၢ်နီၤ အဝဲသ့ၣ်ဘှီဂ့ၤထီၣ်ဝဲနီၤ. ဒ်န့ၣ်အသိးတဲဝဲဒၣ် အဝဲသ့ၣ်ကမ့ၢ်ဝဲဒၣ် Arab အထံကီၢ်အဆိကတၢၢ်တဘ့ၣ်လၢကကွဲမုာ်ဝဲဒၣ်ထံဂုၤကီၢ်ဂၤလၢ ကဟဲကွၢ်ဝဲဒၣ်တၢ်ဆဲးတၢ်လၤမ့ၢ်ဂ့ၤနီၤ ဒ်သိးတၢ်အီၣ်တၢ်အီမ့ၢ်ဂ့ၤဒီး အဝဲသ့ၣ် တၢ်ပာ်သူၣ်ပာ်သးမ့ၢ်ဂ့ၤနီၤ. အဃိသတးန့ၣ်မ့ၢ်နီၤ တဲဒၣ်အဝဲသ့ၣ်ကမ့ၢ်ဝဲဒၣ်ပှၤဆိကတၢၢ်တဖုလၢ ကဘၣ်ဒုးနဲၣ်ဝဲဒၣ်ပှၤဂုၤပှၤဂၤလၢ ပှၤ Arab မ့ၢ်ဂ့ၤ ပှၤ Muslim မ့ၢ်ဂ့ၤ တမ့ၢ်ဝဲဒၣ်ထဲဒၣ်လီၤ ဒ်သိး နထံၣ်ဒီးကကန့ၣ်ဘၣ်မ့ၢ်နီၤ. မ့ၢ်စ့ၢ်ကီးအဝဲန့ၣ် တၢ်ဆဲးတၢ်လၤလၢအဂ့ၤနီၤ ဒီးပှၤလၢအသူၣ်ဂ့ၤသးဝါမ့ၢ်ဂ့ၤနီၤ ထံကီၢ်လၢအအိၣ်ဒီးတၢ်လဲၤထီၣ်လဲၤထီဒီးအဝဲန့ၣ် တၢ်အီၣ်တၢ်အီသ့ၣ်ဒီး တၢ်ကွၢ်ကီလီၤသ့ၣ်မတၤသ့ၣ် အိၣ်ဝဲဒၣ်အါမးမ့ၢ်နီၤ. အဃိသတးန့ၣ် အဝဲသ့ၣ်ကတဲာ်ကတီၤဝဲလီၤမ့ၢ်နီၤ. အဃိသတးန့ၣ် ယဆိကမိၣ်သးဖဲန့ၣ် ဆၢကတီၢ်ဒီး ယဖျိအီၤကၠိလံနီၤ တၢ်ဆါဒ်န့ၣ်ကလီၤမၢ်အံၤနီၤ ဆိကမိၣ်ကလဲၤမ့ၢ်နီၤ ဆိကမိၣ်ပာ်စၢၤလီၤ နာ်က့ကလီၤဘၣ်လၢလါဖဲလဲၣ်ဘ့ၣ်လဲၣ် တသ့ၣ်ညါဘၣ်နီၤ. ပှၤလၢကလဲၤန့ၣ် အိၣ်ပှဲၤဂၤလဲၣ် တထံၣ်ဘၣ်ဝဲဒၣ်ပှၤထူဘီ World Cup လၢအဝဲန့ၣ် လၢအနီၢ်ကီၢ်ဒ်နီတဘျီဘၣ်မ့ၢ်နီၤ. အဃိသတးန့ၣ် သုမ့ၢ်သုလၢပိာ်ခွါသ့ၣ်မ့ၢ်နီၤ မ့ၢ်သုသူၣ်ဆူၣ်သးလဲၤန့ၣ် သူၣ်ဆူၣ်သးဂဲၤလဲၤန့ၣ်အဂ့ၤမ့ၢ်နီၤ. ဘၣ်မနုၤဃိလဲၣ် နလဲၤလၢဖဲန့ၣ်ဝံၤ နက့ၤဟါလၢယိၤကီၢ်သ့ မ့တမ့ၢ်ဒီး နက့ၤလၢယိၤကီၢ်ဝံၤ နဟဲက့ၤဟါလၢဖဲန့ၣ်သ့ အဝဲန့ၣ် အဘူးလိာ်သးလီၤမ့ၢ်နီၤ. အဃိသတးန့ၣ် comment အိၣ်ဧါ. OK နီၤ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အဆိကတၢၢ်တခါ, ဒီးပကလဲၤဝဲဒၣ်တၢ်ကစီၣ်ခံခါတခါ ဘၣ်ဃးဝဲဒၣ်လၢ Canada အဝဲန့ၣ်ကိတိာ်ခိၣ်ကျၢၢ်နီၤ, အဝဲ ဂာ်ဝဲဒၣ်ထံဖိကီၢ်ဖိသ့ၣ်တဖၣ်အခံလၢက ကျဲးစၢးဟးဆှဲးဝဲဒၣ်တၢ်အိၣ်ဖှိၣ်သကိးမ့ၢ်နီၤ. ခဲအံၤန့ၣ် တၢ်ဆူးတၢ်ဆါရၤလီၤသးအါထီၣ်အဃိသတးန့ၣ် အိၣ်ခိးဒိကနၣ်စ့ၢ်ကီးတၢ်ကစီၣ်ဝဲန့ၣ်တက့ၢ်နီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ် တဘၣ်သးပ့ၤနီၣ် comment တဂ့ၤနီၤ. သုဘၣ်သးလဲၤဟါလၢ Qatar က့ၤဧါ, လဲၤကွၢ်ဝဲဒၣ်ပှၤထူဘီက့ၤဧါနီၤ, comment လၢဖီလာ် ဟ့ၣ်ယၤ thumbs up ဒီးအဝဲန့ၣ် အိၣ်ခိးကွၢ်ဝဲဒၣ်တၢ်ကစီၣ်ဆူညါတခါနီၤ. တၢ်ဘျုး.